Hello, hello, ကိးဒံနီၢ်ဂၤဒဲး, တနံၤညါအံၤန့ၣ် လါမၤရှးထီၣ်ဝဲဒၣ် 4 သီလံ, 2022, မ့ၢ်ဝဲဒၣ် Friday မုၢ်ဖီဖး, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကတဲဘၣ်ဃးဝဲဒၣ်နီၤ ယိၤမ့တမ့ၢ်မုာ်နီၤ tank မီၤအဂ့ၢ်တဝဲနီၤ, အဝဲန့ၣ် ပှၤတဲဝဲဒၣ်ဂ့ၢ်အါမး စးထီၣ်ဝဲဒၣ်လၢအဝဲ လီၤတဲာ်ဝဲဒၣ်လၢ speedboat နီၤ လ့ၣ်အပူၤနီၤ စဲးလ့ၣ်အပူၤဒီးသံဝဲဒၣ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ ပနၢ်ဟူဝဲဒၣ်လၢနီၤ တၢ်ကစီၣ်သ့ၣ် social media သ့ၣ်န့ၣ် ပာ်ဖျါထီၣ်ဝဲဒၣ်လၢနီၤ လီၤဂာ်ဝဲဒၣ်လၢအသကိးဒီးဝဲလၢအဒိးသကိးဝဲဒၣ်လ့ၣ်သ့ၣ်တဖၣ်န့ၣ် ကူၣ်သံအီၤမ့ၢ်ဂ့ၤနီၤ, ဒီးအဝဲန့ၣ်တၢ်ကီၢ်သ့ၣ်တဖၣ်နီၤ ပထံၣ်ဝဲဒၣ်လၢပှၤလၢအဒိးသကိးဝဲဒၣ်လ့ၣ်သ့ၣ်တဖၣ်န့ၣ် အတုၤခီၣ်ဘၣ်ကွဲးသ့ၣ်မ့ၢ်ဂ့ၤနီၤ, ပလံးဒၣ်လဲာ်န့ၣ်နီၤ suspect ဝဲဒၣ်အဝဲသ့ၣ် ဒီးပလံးဒၣ်ဝဲ investigate ဝဲဒၣ် ပှၤလၢအဒိးသကိးဝဲဒၣ် မ့တမ့ၢ်မုာ်ဝဲအံၤ အလ့ၣ်တဖၣ်နီၤ ပှၤယဲၢ်ဂၤဝဲန့ၣ်နီၤ ပလံးဒၣ်ဝဲ investigate ဝဲသ့ၣ်နီၤ, ဒီးမၤကွၢ်ဝဲဒၣ် ပကတဲတၢ်လဲၣ် lie detective test မ့ၢ်နီၤ. အဃိသတးန့ၣ် ဒ်သိးပှၤမၤကွၢ်ဝဲဒၣ်နီၤ ပှၤလီအီၣ်တၢ်တလီအီၣ်တၢ်နီၤ, တၢ်တခါန့ၣ် အ test ကွၢ်ဝဲနီၤ, ပှၤမ့ၢ်လီအီၣ်တၢ်န့ၣ်အဖျါ တလီအီၣ်န့ၣ်အဖျါနီၤ, အဝဲမၤကွၢ်ဝဲဒၣ်ခီဖျိလၢအသွံၣ်စံၣ်ဧါနီၤ အသးဖျၢၣ်စံၣ်ဖီခိၣ်နီၤ, ပှၤလၢအမ့ၢ်လီအီၣ်တၢ်န့ၣ်နီၤ ပကတဲတၢ်လဲၣ်အဖျါမ့ၢ်နီၤ. အဃိန့ၣ်နီၤ တချုးဒ်ယလဲၤဝဲဒၣ်လၢအဝဲအမိၢ်ဒၣ်ဝဲန့ၣ်နီၤ တူၢ်လိာ်ဝဲဒၣ်စ့ အကကွဲၢ်နီၤ 30 နီၤ 30 million လၢ ပှၤလၢနီၤ ပှၤ suspect နီၤ, suspect စံးတၢ်န့ၣ် ပှၤလၢ ပှၤပာ်ဝဲဒၣ် ပှၤဆိကမိၣ်ဝဲဒၣ်လၢအမၤသံ အကူၣ်မၤသံအီၤဒ်န့ၣ်နီၤ အဖီခိၣ်န့ၣ် အမိၢ်ဒၣ်ဝဲန့ၣ် တနံၤညါအံၤန့ၣ် ပာ်ဖျါထီၣ်ဝဲဒၣ်အသးလၢ Channel 3 နီၤ, တၢ်ကစီၣ်ဒၣ်ဝဲဒီးပာ်ဖျါထီၣ်ဝဲဒၣ်လၢနီၤ အဝဲတူၢ်လိာ်ဝဲဒၣ်စ့နီၤ, ပျၢ်ဝဲဒၣ်ပှၤခံဂၤန့ၣ်နီၤ အတၢ်ကမၣ်န့ၣ်နီၤ ကဲထီၣ်ဝဲဒၣ်နီၤ တၢ်လၢအဒုးပှံၢ်ထီၣ်ဝဲဒၣ်ပှၤကမျၢၢ်သ့ၣ်တဖၣ်မ့ၢ် ပှၤလၢအ follow တၢ်ကစီၣ်မ့ၢ် ပှၤလၢအအဲၣ်အီၤသ့ၣ်တဖၣ်မ့ၢ်ဂ့ၤနီၤ. အဃိသတးန့ၣ်နီၤ ခဲအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် စးထီၣ်ဝဲဒၣ်လၢအဝဲလီၤတဲာ်ဝံၤလၢ အဝဲန့ၣ်စဲးလ့ၣ်ပူၤဒီးတၢ်မၤအသးသ့ၣ်တဖၣ်မ့ၢ်နီၤ, ဒီး အဝဲန့ၣ် တုၤဝဲဒၣ်လၢအမိၢ်န့ၣ်နီၤ အၢၣ်လီၤအမိၢ်န့ၣ်တူၢ်လိာ်ဝဲဒၣ်စ့တခါအံၤန့ၣ်နီၤ မၤဘၣ်ဒိဝဲဒၣ်ပှၤကမျၢၢ်အသးဒ်လဲၣ်မ့ၢ်နီၤ. ဒီးယိၤမ့တမ့ၢ်မုာ်နီၤ Thai actress နီၤ အမံၤမ့ၢ် Tang Mo နီၤ အဝဲလီၤတဲာ်ဝဲဒၣ်လၢ speedboat ဖီခိၣ်နီၤ, ဒီးပှၤလၢနီၤ ပကတဲတၢ်လဲၣ်နီၤ ပှၤလၢ အပာ်ဃုာ်ဝဲဒၣ်လၢလ့ၣ်အဖီခိၣ်ဒၣ်ဝဲနီၤ speedboat နီၤ ချံအဖီခိၣ်ယဲၢ်ဂၤဒၣ်ဝဲန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် charges နီၤ, charges စံးတၢ်န့ၣ်နီၤ တၢ်ပာ်ဝဲဒၣ်တၢ်ကမၣ်လၢအဝဲသ့ၣ်ဖီခိၣ်နီၤ, ဒီး လ့ၣ်အကစၢ်ဒၣ်ဝဲနီၤ စဲးလ့ၣ်အကစၢ်ဒၣ်ဝဲန့ၣ်နီၤ အဝဲန့ၣ် တၢ်လိာ်ကွီၢ်ဝဲဒၣ်လၢနီၤ negligence နီၤ စံးတၢ်န့ၣ် တၢ်တကွၢ်ထွဲဒၣ်မူးမူးနီၢ်နီၢ်ဘၣ် လၢအဒုးထူၣ်ဝဲဒၣ်လၢနီၤ တၢ်သံနီၤ လၢအနီၣ်ဝဲဒၣ်စဲးလ့ၣ်လၢအတအိၣ်ဝဲဒၣ်ဒီး license ဘၣ်နီၤ, အဃိသတးန့ၣ် တၢ်လိာ်ကွီၢ်ဝဲဒၣ်ဒ်န့ၣ်နီၤ, ဒီး Thai မ့တမ့ၢ်မုာ်ဝဲအံၤန့ၣ်နီၤ ဘၣ်တၢ်ထံၣ်န့ၢ်ဝဲဒၣ်အဝဲအသံကၠိၣ်ဒၣ်ဝဲန့ၣ် လၢဝ့ၢ်ဘီကီၢ် Chao Phraya ထံကျိဒၣ်ဝဲနီၤ လၢ Saturday February 26 သီအနံၤနီၤ, ဒီးတမံၤန့ၣ်နီၤ အဝဲဒၣ်ဝဲန့ၣ်နီၤ လီၤတဲာ်ဝဲဒၣ်လၢနီၤ လ့ၣ်ဖီခိၣ်န့ၣ် ကဲဝဲဒၣ်တနံၤဃီလၢ Russia ဒၣ်ဝဲ နုာ်လီၤ invade ဝဲဒၣ် Ukraine နီၤ, ကဲဝဲဒၣ်လၢ အဝဲန့ၣ် February 24 သီအနံၤမ့ၢ်နီၤ အဝဲလီၤတဲာ်ဝဲဒၣ်လၢ speedboat ဖီခိၣ်နီၤ, ဒီး လၢ February 25 သီဒၣ်ဝဲနီၤ 25 သီဒၣ်ဝဲန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်လ့ၣ်ကစၢ်ဒၣ်ဝဲနီၤ စဲးလ့ၣ်ကစၢ်နီၤ speedboat ကစၢ်ဒၣ်ဝဲလၢ negligence လၢအဒုးထူၣ်ဝဲဒၣ်လၢနီၤ တၢ်တကွၢ်ထွဲ တၢ်တမၤမူးမၤနီၢ်လၢအဒုးထူၣ်ဝဲဒၣ်လၢ တၢ်သံမ့ၢ်နီၤ, မ့ၢ်ဝံၤန့ၣ် false witness statements နီၤ, မ့ၢ်ဝံၤန့ၣ် ဟ့ၣ်ထီၣ်ဝဲဒၣ်တၢ်အုၣ်ကီၤလၢအတဘၣ်သ့ၣ်တဖၣ်နီၤ, အဝဲန့ၣ်မ့ၢ်ဒၣ်တၢ်လိာ်ကွီၢ်ဒၣ်ဝဲနီၤ, ဒီးမ့တမ့ၢ်မုာ်ဝဲအံၤန့ၣ် အမံၤန့ၣ်မ့ၢ်ဝဲဒၣ်နီၤ Nida နီၤ Nida နီၤ, အဝဲန့ၣ် အ last name အီၤဒ်န့ၣ် ဖးထီအဃိသတးန့ၣ် ယတဲယိၤကျိာ်တဘၣ်ဒီး ယဖးန့ၣ်တဘၣ်ဘၣ်နီၤ, ဒီးအဝဲန့ၣ် ဒိးဝဲဒၣ် speedboat န့ၣ်နီၤ ခဲလၢာ်န့ၣ်နီၤ ပှၤအဂၤယဲၢ်ဂၤနီၤ with five people နီၤ ပှၤဝဲဒၣ်ယဲၢ်ဂၤနီၤ လၢ Krung Thep Bridge နီၤ တိၤဒၣ်ဝဲနီၤ ဒီးလဲၤဝဲဒၣ်ဆူ Rama 7 Bridge နီၤ လၢ Nonthaburi လၢ Thursday February 24 သီဒၣ်ဖဲန့ၣ်နီၤ, ဒီးအဝဲန့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်လၢအကစၢ် personal manager ဒၣ်ဝဲနီၤ လၢအမ့ၢ်ဒၣ် Gat သ့ၣ်နီၤ လၢမ့ၢ်ဝံၤန့ၣ် speedboat အကစၢ်တဂၤနီၤ, ဒီးပှၤနီၣ် speedboat နီၤ, ဒီးအဝဲန့ၣ် Orisama လၢအကဲဒၣ် technology CEO နီၤ, ဒီးအဝဲန့ၣ် Nita နီၤ, ခဲလၢာ်ခဲဆ့န့ၣ် ယဲၢ်ဂၤဒၣ်ဝဲ ဒီးသကိးဝဲဒၣ်လၢလ့ၣ်နီၤ, ဒီး speedboat အကစၢ်လၢအမ့ၢ်ဝဲဒၣ် သးနူပၢ်ဒၣ်ဝဲနီၤ, အဝဲဒၣ်ဝဲန့ၣ်နီၤ ဘၣ်တၢ်ထုးထီၣ်ဝဲဒၣ် warrant လၢတၢ်ကဖီၣ်ဝဲဒၣ်အီၤနီၤ, လၢ Nonthaburi Province Court ဖဲန့ၣ်နီၤ, လိာ်ကွီၢ်ဝဲဒၣ်လၢ negligence လၢအဒုးတ့ၢ်ဝဲဒၣ်လၢတၢ်သံတၢ်ပှၢ်နီၤ, ဒီးပှၤလၢအဂၤသ့ၣ်တဖၣ်န့ၣ်နီၤ, မ့မ့ၢ်ဝဲဒၣ်ပှၤလၢအဒိးသကိးဝဲဒၣ် စဲးလ့ၣ်လၢအဂၤသ့ၣ်တဖၣ်န့ၣ်နီၤ, တၢ်ကဃိထံသ့ၣ်ညါအီၤ တၢ်က investigate ဝဲဒၣ်အီၤနီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်အုၣ်ကီၤပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် Technology Crime Suppression Division နီၤ, TCSD နီၤ, လၢအကဲဝဲဒၣ် ယိၤကီၢ်နီၤ, ပကတဲတၢ်လဲၣ် အပၢၤကီၢ်အ branch နီၤ, အပၢၤကီၢ်အဒ့လၢ အဟံးမူဒါလၢဃိထံသ့ၣ်ညါဝဲဒၣ်တၢ်မူတၢ်ရၤဒ်သ့ၣ်တဖၣ်န့ၣ်နီၤ, အဝဲသ့ၣ်နီၤ ထံၣ်ဝဲဒၣ်လၢတၢ်နူပၢ်အ phone ပူၤဒၣ်ဝဲနီၤ, လၢအဝဲတဲပျါဝဲဒၣ်နီၤ ဖဲပူၤနီၤ တဲဝဲဒၣ်လၢ Tecmo ဒၣ်ဝဲန့ၣ်နီၤ လီၤတဲာ်ဝဲဒၣ်လၢ speedboat ဖီခိၣ်နီၤ, ဒီးအဝဲန့ၣ်နီၤ နီၣ်ဝဲဒၣ် speedboat န့ၣ် အ license တအိၣ်ဘၣ်နီၤ, ဒီးပှၤလၢအနီၣ်ဝဲဒၣ် speedboat တဂၤန့ၣ်နီၤ စံးတၢ်န့ၣ် speedboat ကစၢ်တဂၤန့ၣ် license တအိၣ်ဘၣ်နီၤ, ဒီးပှၤလၢအနီၣ်စၢၤဝဲဒၣ် speedboat တဂၤန့ၣ်နီၤ အဝဲ lost ဝဲဒၣ် control နီၤ, စံးတၢ်န့ၣ်နီၤ အနီၣ်ချံန့ၣ်ဝဲန့ၣ်နီၤ လဲၤတလံတပျၢ်မ့ၢ်နီၤ, ကန့ၣ်အချံပဲာ်ပီအဒ်လဲၣ်သ့ၣ်မ့ၢ်နီၤ, ဒီးတဲဝဲဒၣ်လၢနီၤ မ့သမံမုၣ်ဝဲအံၤန့ၣ် အိၣ်ဝဲဒၣ်လၢချံအမဲာ်ခံနီၤ လၢအဝဲကဆံၣ်ဆါဝဲဒၣ်နီၤ, ဒီးအဝဲန့ၣ်နီၤ ခီဖျိလၢချံပဲာ်ပီသးကန့ၣ်အဃိန့ၣ်နီၤ အဝဲ လီၤတဲာ်မ့ၢ်နီၤ, ကလီၤတဲာ်ဘၣ်န့ၣ်န့ၣ်နီၤ အဝဲ ဖီၣ်ဃာ်ဝဲဒၣ်နီၤ အသကိးမုၣ်တဂၤန့ၣ်နီၤ လၢအမ့ၢ်ဝဲဒၣ်နီၤ ဝံစၢ်ပၢ်ဒၣ်ဝဲနီၤ ကၠီၤဃာ်ဝဲဒၣ်အီၤနီၤ, ဘၣ်ဆၣ်ဒီးနီၤ အသကိးမုၣ်တဂၤဒ်န့ၣ် တဲဝဲဒၣ်လၢနီၤ အဝဲတြူၢ်လီၤကွံာ်ဝဲဒၣ် မ့သမံမုၣ်နီၤ အဝဲန့ၣ် Tecmo ဝဲန့ၣ်နီၤ ခီဖျိလၢအဝဲဘၣ်ယိၣ်ဝဲဒၣ်လၢအဝဲကလီၤတဲာ်ဃုာ်ဝဲဒၣ်လၢ ထံကျိပူၤလၢတၢ်န့ၣ်အဃိန့ၣ်နီၤ တဲဝဲဒၣ်လၢ Tecmo ဝဲန့ၣ် လီၤတဲာ်ဝဲဒၣ်လၢ speedboat ဖီခိၣ်နီၤ, ဒီးမ့မ့ၢ်ဝဲဒၣ်လၢနီၤ ပှၤတဂၤန့ၣ် တဲဝဲဒၣ်လၢ လၢတၢ်န့ၣ်အဃိန့ၣ် အစုဘၣ်ကွၢ်ဝဲဒၣ်မ့ၢ်ဂ့ၤနီၤ, အတဲဝဲဒၣ်ဒ်န့ၣ်နီၤ, အဃိသတးန့ၣ်နီၤ အတဲဒၣ်န့ၣ်နီၤ တလီၤပလိာ်လိာ်သးဘၣ်နီၤ, မ့မ့ၢ်ဒၣ်လၢ Nita statement အီၤဒ်န့ၣ်နီၤ အဝဲကဲဒၣ်ဒ်သိး witness မ့ၢ်နီၤ ပှၤထံၣ်ထွဲတဂၤအီၤဒ်န့ၣ်နီၤ တဲဒၣ်လၢ ချံတဘ့ၣ်န့ၣ် ဟူထီၣ်ဝဲဒၣ်တတုၤကလးနီၤ လၢ Tecmo တဝဲန့ၣ်နီၤ လီၤတဲာ်ဝဲဒၣ်လၢထံကျိပူၤအီၤနီၤ ကဲဒၣ်ဒ်သိး accident ကန့ၣ်နီၤ, အဃိသတးန့ၣ်နီၤ မ့မ့ၢ်ဝဲဒၣ်လၢနီၤ companion နီၤ အဝဲန့ၣ် ပှၤအဂၤသ့ၣ်တဖၣ်ဒ်န့ၣ် တဲဝဲဒၣ်လၢ အဝဲသ့ၣ်တနၢ်ဟူဝဲဒၣ်လၢနီၤ မ့သမံမုၣ် Tecmo ဝဲအံၤန့ၣ် လီၤတဲာ်လၢထံကျိပူၤဘၣ်နီၤ, အဃိသတးန့ၣ် ပှၤအိၣ်ဝဲဒၣ်ဖဲန့ၣ်ယဲၢ်ဂၤလီၤ, တဂၤန့ၣ် တဲဝဲဒၣ်တဂၤတမျိုးလီၤနီၤ, တပိာ်လိာ်သးခံဘၣ်, တၢ်ဝဲန့ၣ်ကဲထီၣ်ဝဲဒၣ် တၢ်လီၤဆိကမိၣ် ကဲထီၣ်ဝဲဒၣ်လၢနီၤ, ဒီးချံဆံးဆံးဖိတဘ့ၣ် ပှၤဒိးသကိးဝဲဒၣ်ယဲၢ်ဂၤလီၤ, အလီၤတဲာ်တဂၤ တနီၤတဲထံၣ်ဝဲ တနီၤတဲဝဲဒၣ်လၢအတၢ်စှီၤဘၣ်အီၤ, ဒီးတနီၤန့ၣ်တဲဒၣ်လၢတနၢ်ဟူနီတမံၤဘၣ်နီၤ, အဃိသတးန့ၣ်နီၤ ညီနုၢ်န့ၣ် ပျဲလၢအဃိထံသ့ၣ်ညါဒၣ်န့ၣ်နီၤ, မ့မ့ၢ်ဝဲဒၣ်တၢ်မူတၢ်ရၤကဲထီၣ်တခါခါန့ၣ် အဒိပှၤမ့ၢ်အိၣ်ခံဂၤန့ၣ် အဝဲသ့ၣ်ပာ်လီၤဖးန့ၣ် သံကွၢ်ဒၣ် statement နီၤ, ပှၤခံဂၤတဲဒၣ်မ့ၢ်တပိာ်လိာ်သးခံအီၤဒ်န့ၣ် နဘၣ်သ့ၣ်ညါလီၤနီၤ, တၢ်လၢအဝဲန့ၣ် အမၤသးဖဲန့ၣ် အလဲၤကမိၣ်ကမၣ်န့ၣ် အိၣ်ဝဲဒၣ်တမံၤလီၤတံၢ်လီၤနီၤ, ဒီးအဝဲန့ၣ် provincial အဝဲန့ၣ် police ဒၣ်ဝဲနီၤ လၢ region 1 ဒၣ်ဝဲန့ၣ်နီၤ တဲဝဲဒၣ်လၢနီၤ အဝဲသ့ၣ်ကမၤကွၢ်က့ၤဝဲဒၣ်နီၤ က reannounce ဝဲဒၣ်နီၤ ကမၤကွၢ်က့ၤဝဲဒၣ်နီၤ ဒ်သိး မ့တမ့ၢ်မုၢ်အံၤလီၤတဲာ်ဝဲဒၣ်ကလဲၣ်နီၤ သူဝဲဒၣ် GPS လၢလ့ၣ်ဝဲန့ၣ်အပူၤနီၤ အဃိသတးန့ၣ်နီၤ အဝဲသ့ၣ်သူဝဲဒၣ် GPS နီၤ GPS ဝဲန့ၣ်နီၤ ကဒုးသ့ၣ်ညါအဝဲသ့ၣ်လၢနီၤ တၢ်လီၢ်တတီၤဃီဖဲန့ၣ်န့ၣ် ထံန့ၣ်မၤသးဒ်လဲၣ်နီၤ အပဲာ်ဖိဆံးအါလဲၣ် အဆူၣ်ဆံးအါလဲၣ် ဒီးလ့ၣ်န့ၣ်မ့ၢ်လဲၤဝဲဒၣ် speed ပှဲၤအံၤန့ၣ်နီၤ အမ့ၢ်ပဲာ်ဖိသးန့ၣ် ပှၤအိၣ်လၢတၢ်လီၢ်ခံတဂၤန့ၣ် လီၤတဲာ်သ့ဧါနီၤ အဝဲသ့ၣ်ကမၤကွၢ်ဝဲဒၣ်အဒိမ့ၢ်နီၤ စံးတၢ်န့ၣ် က simulate ဝဲဒၣ် ကမၤကွၢ်ဝဲဒၣ်နီၤ မ့ၢ်ပှၤသ့ၣ်တဖၣ်အံၤတဲဒၣ် ဒီးတၢ်အိၣ်သးနီၢ်ကီၢ်န့ၣ် အဖိမံလိာ်သးနီၤ ပျဲလၢအဃိထံသ့ၣ်ညါတၢ်အီၤဒ်န့ၣ် အဝဲသ့ၣ်ကမၤကွၢ်ဝဲဒၣ်နီၤ ဒီး investigators နီၤ ပျဲလၢအဃိထံသ့ၣ်ညါဝဲန့ၣ်နီၤ အဝဲသ့ၣ် interview ဝဲဒၣ် witness နီၤ ပှၤလၢ witnesses နီၤ ပှၤလၢထံၣ်ထွဲတၢ်သ့ၣ်တဖၣ် ဒီးက collect ဝဲဒၣ် DNA sample မ့ၢ်နီၤ DNA sample သ့ၣ်တဖၣ် ဒီးလၢ objects နီၤ တၢ်လၢအအိၣ်ဝဲဒၣ်လၢလ့ၣ်အပူၤနီၤ အဃိသတးန့ၣ်နီၤ DNA န့ၣ် ကဲဒၣ်မတၤဒ်လဲၣ်နီၤ စိၤဆၢကတီၢ်လဲၤထီၣ်လဲၤထီၣ်ခဲအံၤန့ၣ်နီၤ တၢ်မူတၢ်ရၤန့ၣ် တၢ်ဃုသ့ၣ်ညါအီၤန့ၣ် ညီထီၣ်ဝဲဒၣ်ဖးဒိၣ်ညါနီၤ DNA မ့ၢ်အိၣ်တ့ၢ်လၢတၢ်တခါခါအဖီခိၣ်န့ၣ်နီၤ ပှၤဝဲန့ၣ်မၤကွၢ်ဝဲဒၣ်နီၤ ဒီးပှၤသ့ၣ်ညါဝဲဒၣ်လီၤနီၤ အ အဃိသတးန့ၣ် အဒိနီၤ လၢကီၢ်အမဲရကၤ အဒိစံးတၢ်နာ်က့ ကဲအနီၢ်ကီၢ်လီၤမ့ၢ်နီၤ တၢ်ကဲထီၣ်န့ၣ်နီၤ. အဒိပှၤပိာ်မုၣ်တဂၤ အဝဲလဲၤဆှုတၢ်နီၤ လဲၤဆှုဝဲဒၣ်တၢ်လၢတၢ်ခံနီၤ laundry မ့ၢ်ဧါနီၤ. ပသ့ၣ်ညါလီၤအိၣ်လၢအမဲရကၤ လဲၤဆှုတၢ်လၢစဲးမ့ၢ်ဧါနီၤ လၢ apartment အိၣ်အပၢ်တၢ်ဆှုလီၤဘျီဒ်န့ၣ် တဲဒၣ်လၢ ပှၤပိာ်ခွါတဂၤန့ၣ်နီၤ အဖျီၣ်ဝဲဒၣ်အခိၣ်သၣ်ဃံလၢ hoodie နီၤ hoodie စံးတၢ်န့ၣ် ဆ့ကၤကလၢၤအိၣ်ဒီးခိၣ်ဖျီၣ်နီၤ. ဘျီဒ်န့ၣ် ဟဲဘျီဒ်န့ၣ် ဖီၣ်ဆူၣ်ဝဲဒၣ်အီၤနီၤ. ဘျီဒ်န့ၣ် ကျၢၢ်လီၤဝဲဒၣ်အီၤ မ့ၢ်ဝံၤန့ၣ် မၤဆူၣ်ဝဲဒၣ်အီၤနီၤ မၤတရီတပါဝဲဒၣ်အီၤ. မ့ၢ်န့ၣ် တၢ်ပိာ်ခွါန့ၣ် ဂဲၤထၢၣ်ဟးလီၤနီၤ. မ့ၢ်ဝံၤန့ၣ် တၢ်ပိာ်မုၣ်န့ၣ် မၤဒ်လဲၣ်နီၤ အဖျီၣ်ခံလၢအဘၣ်အၢဝဲဒၣ်လၢ ပှၤပိာ်ခွါတဂၤသွံၣ်ထံမ့ၢ်ဂ့ၤန့ၣ်နီၤ လဲၤတီၣ်ဝဲဒၣ်လၢ nurse သ့ၣ်ကသံၣ်သရၣ် report ဝဲဒၣ် rape case ဖဲန့ၣ်န့ၣ် ပှၤ test ကွၢ်ဝဲဒၣ် DNA နီၤ စ့ DNA လၢ ဖျီၣ်ခံအလိၤလၢပှၤပိာ်ခွါတဂၤန့ၣ် အထံမ့ၢ်ဝံၤန့ၣ် တၢ်လၢကီၢ်အမဲရကၤဝဲန့ၣ်နီၤ နလဲၤပှ့ၤယၤနီၤ နစုမ့ၢ်မ့ၢ် နသွံၣ် sample မ့ၢ်အိၣ်ခဲလၢာ်လီၤနီၤ. နလဲၤမၤဝဲဒၣ်န green card သ့ၣ်မ့ၢ်ဂ့ၤ ပဒိၣ်ပာ်ကီၤဃာ်ဝဲဒၣ်လၢ file လီၤ. အဃိသတးန့ၣ် ပဒိၣ်န့ၣ် run ဝဲဒၣ်နီၤ ဒ်သိးလီၤဆီဒၣ်တၢ် criminal record သ့ၣ်နီၤ ဒီးပှၤတနီၤနီၤလၢအမၤကမၣ်ဘူးတၢ်လဲၤတုၤဘူးပလံး Russia န့ၣ် record အိၣ်ခဲလၢာ်နီၤ. ဘျီန့ၣ် ပလံးထံၣ်ဒၣ်လၢ အီ ပှၤတဂၤအံၤ အ DNA match နီၤ ဖဲန့ၣ်န့ၣ် ပလံးသ့ၣ်ညါဝဲလီၤနီၤ ပှၤတဂၤအံၤန့ၣ် မ့ၢ်ဒၣ်ပှၤလၢအမၤတရီတပါတၢ် အမၤကမၣ်တၢ်အဃိန့ၣ်နီၤ လၢ မင်းသမီးမုၢ်နီၤ Tank Maw အ case ဝဲအံၤစ့ၢ်ကီး ပလံးန့ၣ် အဝဲသ့ၣ်ကမၤန့ၢ်ဝဲဒၣ်နီၤ DNA sample လၢလ့ၣ်ပူၤနီၤ စံးတၢ်န့ၣ်နီၤ လ့ၣ်အလိၤန့ၣ်နီၤ ပှၤဖီၣ်ဃာ်ဒၣ်အစုလီၢ်ခီၣ်လီၢ်နီၤ ဒ်သိးအဝဲန့ၣ် လဲၤပှ့ၤယၤအိၣ်တ့ၢ်ဧါနီၤ ထူၣ်ဖျဲးထံလီၢ်ဧါနီၤ အအီၣ်ဝဲဒၣ်တၢ်အကွံာ်လီၤဒၣ်ပလီအလိၤနာ်က့ နအီဒၣ်နာ်က့သ့ၣ် DNA sample သ့ၣ် အိၣ်တ့ၢ်ခဲလၢာ်ခဲဆ့လီၤနီၤ. အဃိသတးန့ၣ် ကယဲၢ် object သ့ၣ်တဖၣ်န့ၣ် အဝဲသ့ၣ်ကဃုမၤန့ၢ်ဝဲဒၣ်နီၤ အဝဲန့ၣ် DNA sample နီၤ မ့ၢ်ဝံၤန့ၣ် က test ကွၢ်ဝဲဒၣ်နီၤ ဒီး အဝဲန့ၣ် ဒီးကယဲၢ်ပှၤအိၣ်ဝဲဒၣ်လၢလ့ၣ်တဖၣ်န့ၣ်အဖီခိၣ်န့ၣ်မ့ၢ်နီၤ အ phone သ့ၣ်မနုၤသ့ၣ်န့ၣ်နီၤ ပလံးဒၣ်ဝဲန့ၣ် သ့ဃာ်ဝဲဒၣ် investigate ဝဲဒၣ်နီၤ ဒီး provincial police ဒၣ်ဝဲန့ၣ်နီၤ ပာ်ဂၢၢ်ပာ်ကျၢၤဒၣ်လၢ Tank Maw န့ၣ် အသးအိၣ်ဝဲဒၣ် 37 နံၣ်နီၤ လၢအလီၤတဲာ်ဝဲဒၣ်လၢ ထံကျါနီၤ drowning မ့ၢ်နီၤ လီၤတဲာ်ဒီး အဝဲန့ၣ်လီၤအုးဒီးသံဝဲဒၣ်နီၤ autopsy နီၤ autopsy စံးတၢ်န့ၣ် တၢ်လၢ autopsy န့ၣ် ကဲဝဲဒၣ်ကလၤဝါကျိာ်နာ်က့ autopsy စံးတၢ်န့ၣ် ပှၤမ့ၢ်သံတဂၤန့ၣ် သံလၢတၢ်ဂ့ၢ်မနုၤလဲၣ်န့ၣ်နီၤ ပှၤခွဲဝဲဒၣ်နီၤ ပှၤမၤကွၢ်ဝဲဒၣ်နီၤ လၢအကိပူၤနီၤ အဃိသတးန့ၣ် တဘျီခီန့ၣ်နီၤ ပှၤတနီၤနီၤန့ၣ်နီၤ မံမံဒီးသံနီၤ ပှၤဆိကမိၣ်လၢ အီ မံသံတဘၣ်နီတမံၤဘၣ်နီၤ ပှၤခွဲကွၢ် ပှၤမၤကွၢ်အီၤ အဘၣ်တၢ်စုၣ်တၢ်ပျၢ်ဒ်န့ၣ်သ့ၣ်အိၣ်နီၤ အဃိသတးန့ၣ် မ့မ့ၢ်ဒၣ်လၢ မင်းသမီးမုၢ်ဝဲအံၤန့ၣ်နီၤ ပှၤမၤဝဲဒၣ် autopsy နီၤ autopsy န့ၣ် ထံၣ်န့ၢ်ဝဲဒၣ်လၢ အပသိၣ်ပူၤန့ၣ် အိၣ်ဝဲဒၣ်ဒီးမဲာ်မ့ၢ်နီၤ အိၣ်ဝဲဒၣ်ဒီးမဲာ် အဝဲန့ၣ်ပာ်ဖျါထီၣ်ဝဲဒၣ်လၢနီၤ ဖဲလၢအဝဲလီၤတဲာ်ဝဲဒၣ်လၢထံကျိပူၤခါန့ၣ် အဝဲတသံဒံးဘၣ်နီၤ တသံဒံးဘၣ် လၢတၢ်န့ၣ်အဃိ အဝဲကသးဘၣ်ဝဲဒၣ်ထံ ကသးဘၣ်ဝဲဒၣ်မဲာ်သ့ၣ်မတၤသ့ၣ် လဲၤနုာ်ဝဲဒၣ်လၢနီၤ အဝဲ အပသိၣ်ပူၤမ့ၢ်နီၤ အဝဲန့ၣ်အီၤဒ်န့ၣ် ဘၣ်ဃးဝဲဒၣ်လၢနီၤ မင်းသမီးမုၢ်ဝဲအံၤန့ၣ်နီၤ လီၤတဲာ်ဝဲဒၣ်လၢထံကျါတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ဒီးလၢအဝဲန့ၣ်ပှၤထံၣ်န့ၢ်က့ၤဝဲဒၣ်နီၤ အစိာ်ဝံၤမ့ၢ်ဂ့ၤ ဒီးတချုးဒ်လၢပှၤထံၣ်န့ၢ်အစိာ်ဒၣ်လဲာ်န့ၣ်နီၤ အမိၢ်ဒၣ်ဝဲန့ၣ်နီၤ တဲဒၣ်လၢနီၤ အမိၢ်ဒၣ်တဲဒၣ်လၢအဝဲနာ်ဝဲဒၣ်လၢ ပှၤကူၣ်မၤသံအဖိမုၣ်လီၤနီၤ လၢခဲသ့ဒၣ်ဝဲနီၤ ဟဲဃ့ကညးအီၤဒၣ်လဲာ်န့ၣ်နီၤ အဝဲတဲဝဲဒၣ်လၢအတခွ့လိာ်ဝဲဘၣ်နီၤ အတပျၢ်ဝဲဒၣ်တၢ်ကမၣ်ဘၣ်နီၤ ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ ပှၤဖုးဘၣ်သးနီၤ ဖဲလၢအမိၢ်ဒၣ်ဝဲန့ၣ် တူၢ်လိာ်ဝဲဒၣ်စ့အကကွဲၢ် 30 လၢပှၤခံဂၤအိၣ်နီၤ တဂၤန့ၣ် အကကွဲၢ် 30 ခံဂၤန့ၣ်ဆံးအါလဲၣ် အကကွဲၢ် 60 နီၤ ဒီးအကကွဲၢ် 30 လၢ အဝဲန့ၣ်စ့ dollar န့ၣ် ကမ့ၢ်ဝဲဒၣ် 9 ကလီၢ်ဘျဲၣ်ညါမ့ၢ်နီၤ 9 ကလီၢ်ဘျဲၣ်ညါနီၤ လၢစ့ dollar န့ၣ်နီၤ ဒီးအမိၢ်ဒၣ်ဝဲန့ၣ် တူၢ်လိာ်ဝဲဒၣ်ကဲထီၣ်ဝဲဒၣ်တၢ်လီၤဆိကမိၣ်နီၤ ဒီးဖဲအံၤန့ၣ်နီၤ ဘၣ်ဃးဝဲဒၣ်လၢနီၤ Tank Maw အမိၢ်တူၢ်လိာ်ဝဲဒၣ်စ့ဝဲအံၤန့ၣ်နီၤ ပှၤတဲဝဲဒၣ်ဒ်လဲၣ် ပှၤထံၣ်ဝဲဒၣ်ဒ်လဲၣ်နီၤ ဒီး မင်းသမီးမုၢ်ဝဲအံၤန့ၣ်နီၤ အဝဲအတၢ်သံတတူၢ်ကလာ်ဝဲအံၤန့ၣ်နီၤ ကဲဝဲဒၣ်လၢနီၤ ပှၤ စဲးဝံစၢ်ဒီဒူၣ်ဒီထၢညါနီၤ မ့ၢ်ဝံၤန့ၣ်နီၤ ပှၤပှံထီၣ်ပာ်စၢၤလံနီၤ ဒီးလၢအဝဲန့ၣ် တနံၤညါအံၤဒၣ်ဝဲအမိၢ်ဒၣ်ဝဲပာ်ဖျါထီၣ်ဝဲဒၣ်အသးလၢတၢ်ကစီၣ်လၢ announce လီၤဝဲဒၣ်နီၤ လၢအဝဲတူၢ်လိာ်ဝဲဒၣ် compensation နီၤ compensation စံးတၢ်န့ၣ်နီၤ စ့လၢပှၤဟ့ၣ်လီၤအီၣ်က့ၤတၢ်န့ၣ်နီၤ compensation ဒၣ်ဝဲန့ၣ်နီၤ အဝဲဘၣ်ဃးဝဲဒၣ်လၢ မင်းသမီးမုၢ်အတၢ်သံဝဲအံၤန့ၣ်နီၤ ပှၤပှံထီၣ်ဝဲဒၣ်ဒိၣ်မးနီၤ ပှၤပှံထီၣ်ဝဲဒၣ်ဒိၣ်မးနီၤ လၢအဝဲတူၢ်လိာ်ဝဲဒၣ်စ့ဒ်အံၤန့ၣ်နီၤ အဝဲန့ၣ် ပှၤပှံထီၣ်ဝဲဒၣ်အီၤဒိၣ်မး ဒီး ခဲခဲအံၤန့ၣ်နီၤ တၢ်ကစီၣ်တဲဝဲဒၣ်လၢနီၤ အဝဲန့ၣ် case တခါအံၤန့ၣ်နီၤ ပကတဲဒ်လဲၣ်နီၤ ပနံာ်တၢ်နီၤ ကဲဝဲဒၣ်လၢ မင်းသမီးမုၢ်ဝဲအမိၢ်ဒၣ်ဝဲန့ၣ်နီၤ ကတူၢ်လိာ်ဝဲဒၣ်စ့န့ၣ်နီၤ အဝဲန့ၣ် ကတူၢ်လိာ်ဝဲဒၣ်စ့နီၤ လၢ လၢအဝဲန့ၣ် ပှၤလၢနီၤ ဘၣ်တၢ် suspect နီၤ ဘၣ်တၢ်ဆိကမိၣ်လၢအမၤသံဝဲဒၣ်ဖိမုၣ်အအိၣ်နီၤ. အဃိသတးန့ၣ် တဲဒၣ်လၢ အဝဲတဝဲပျၢ်ဝဲဒၣ်ပှၤခံဂၤတၢ်ကမၣ်နီၤ to နီၤ forgiving two of those with her daughter when she died in exchange for at least နီၤ အဝဲန့ၣ်လၢတၢ်ခီတလဲဝဲဒၣ်လၢစ့ယိၤန့ၣ်မ့ၢ်နီၤ Thai baht န့ၣ်နီၤ 30 million နီၤ 30 million Thai baht န့ၣ်နီၤ လၢ USD, US dollar န့ၣ်နီၤ ကဲဒၣ် 920,000 ညါနီၤ. ဒီး ဖဲအံၤန့ၣ်နီၤ ပှၤသးဝံၣ်တၢ်မံၤဟူသၣ်ဖျါလၢအမ့ၢ်ဒၣ် Jennifer Kim ဒီး အဝဲကွဲးဝဲဒၣ်လၢနီၤ I strongly believe money can buy everything, and today I still believe so because money can also buy the motherhood of a certain someone နီၤ. အဃိသတးန့ၣ် အဝဲကွဲးဝဲဒၣ်နီၤ တဲဒၣ်လၢနီၤ သးနာ်ဝဲဒၣ်နီၤ တၢ်လၢစ့န့ၣ်မ့ၢ်နီၤ ပှ့ၤတၢ်န့ၢ်ခဲလၢာ်ခဲဆ့နီၤ. ဖဲအံၤန့ၣ် ပျးန့ၣ်သ့နီၤ တဲဒၣ် ယနာ်ဝဲဒၣ်လၢစ့န့ၣ်နီၤ ပှ့ၤတၢ်န့ၢ်ခဲလၢာ်ခဲဆ့နီၤ. မုၢ်မဆါတနံၤညါအံၤန့ၣ် ယနာ်ဒ်လီၤ ဘၣ်မနုၤဃိလဲၣ်နီၤ တၢ်လၢစ့န့ၣ်နီၤ အပှ့ၤစ့ၢ်ကီး အပှ့ၤဝဲဒၣ်မိၢ်တဂၤသ့စ့ၢ်ကီးနီၤ. စံးတၢ်န့ၣ်နီၤ အဝဲကဲဝဲဒၣ်ပှၤမိၢ်တဂၤနီၤ လီၤဂာ်ဝဲဒၣ်ဒ်သိးအဆါလီၤအီၣ်ဝဲဒၣ်ဖိမုၣ်လၢစ့ဝဲန့ၣ်နီၤ. အဃိသတးန့ၣ် ပှၤပှံၢ်ထီၣ်ဝဲဒၣ်နီၤ ဒီး lawyer လၢအမ့ၢ်ဝဲဒၣ်နီၤ Citra နီၤ Citra B Bunker နီၤ အဝဲကွဲးစ့ၢ်ကီးဝဲဒၣ်နီၤ လၢ Lakhon Worthy Trope နီၤ အကွဲးစ့ၢ်ကီးဝဲဒၣ်နီၤ တဲဒၣ်လၢနီၤ အဝဲသးအုးဝဲဒၣ်လၢမ့သမံမုၣ်ဝဲအံၤအဂီၢ်နီၤ အဝဲသးအုးဝဲဒၣ်ဖဲအံၤန့ၣ်နီၤ တဲဒၣ်နီၤ I feel sad for Tangmo. Has anyone ever sincerely loved her without any benefit? နီၤ လီၤသးကညီၤမးနီၤ တဲဒၣ်လၢ ယသးကညီၤဝဲဒၣ်နီၤ Tangmo နီၤ မ့ၢ်ပှၤအဲၣ်ကီးတဂၤဂၤနီၤ လၢအတအိၣ်ဝဲဒၣ်ဒီးတၢ်မုၢ်လၢ်ကွၢ်စိလၢ ကအီၣ်ဘၣ်အီဘၣ်တၢ်ဘျုးလၢအဝဲဖီခိၣ်ဘၣ်မးနီၤ even after she died နီၤ ဖဲလၢအဝဲသံဝံၤလီၢ်ခံဒၣ်လဲာ် there are still people looking to gain something နီၤ ပှၤလၢနီၤ အဃုလၢကမၤန့ၢ်ကျိၣ်စ့ကမၤအီၣ်တၢ်လၢအဖီခိၣ်န့ၣ် အိၣ်ဒံးလီၤနီၤ. အဝဲန့ၣ် lawyer တဂၤန့ၣ် ကွဲးဝဲဒၣ်နီၤ ဒီး မ့မ့ၢ်ဝဲဒၣ်လၢနီၤ အဝဲအ brother တဝဲနီၤ အဝဲအဝဲၢ်ကၠီတဝဲန့ၣ်နီၤ ကွဲးဝဲဒၣ်လၢ disappointed နီၤ disappointed နီၤ လီၤသးဟးဂီၤဒိၣ်မးနီၤ လၢတၢ်မၤသးဒ်အံၤနီၤ. ဒီး Tangmo တဝဲ အဝဲလီၤတဲာ်ဝဲဒၣ်နီၤ လၢထံကျါနီၤ လၢ Chao Phraya River တဝဲလၢအပူၤကွံာ်တနွံနီၤ. အဃိသတးန့ၣ်နီၤ ပှၤတထံၣ်န့ၢ်ဝဲဒၣ်အကၠိၣ်ဘၣ် တုၤလၢမုၢ်အိၣ်ဘှံးနံၤမးန့ၣ် ပှၤထံၣ်န့ၢ်ဝဲဒၣ်နီၤ လီၤတဲာ်ဝဲဒၣ်လၢ Thursday နီၤ မုၢ်ဘှံးနံၤမးန့ၣ် ပှၤထံၣ်န့ၢ်က့ၤဝဲဒၣ်နီၤ. ဒီးအဝဲအမိၢ်လၢအမ့ၢ်ဒၣ် Pinita တဝဲနီၤ ပာ်ဖျါထီၣ်လၢ Channel 3 တနံၤညါအံၤနီၤ တဲဒၣ်လၢအဝဲတဝဲန့ၣ် ပျၢ်ဝဲဒၣ်ပှၤခံဂၤနီၤ လၢအဝဲန့ၣ်အတၢ်ကမၣ်လၢအဝဲအိၣ် ပှၤခံဂၤလၢအအိၣ်ဝဲဒၣ်လၢ speedboat ဖီခိၣ်နီၤ လၢအမ့ၢ်ဒၣ် Danupat နီၤ မ့ၢ်ဝံၤန့ၣ်နီၤ Robert နီၤ Robert အကိးဝဲဒၣ်မတၤ Pebong နီၤ ခံဂၤန့ၣ်နီၤ. ဒီးအဝဲန့ၣ် Danupat အဝဲန့ၣ်နီၤ တၢ်လိာ်ကွီၢ်ဝဲဒၣ်လၢနီၤ အနီၣ်ဝဲဒၣ်လံာ်လၢတအိၣ်ဝဲဒၣ်ဒီး license ဘၣ်နီၤ. ဒီးမ့မ့ၢ်ဒၣ်လၢ Robert တဂၤန့ၣ်နီၤ အဝဲဟီဒ်န့ၣ်နီၤ တၢ်တဲဝဲဒၣ်လၢအဝဲနီၣ်ဝဲဒၣ်လံာ်နီၤ တကျံၤတကျၢၢ်အဃိသတးန့ၣ်နီၤ စဲလံာ်တကျံၤတကျၢၢ်အဃိန့ၣ် မ့တမ့ၢ်မုၣ်တဝဲအံၤလီၤတဲာ်ဝဲဒၣ်လၢထံကျိပူၤမ့ၢ်နီၤ. အဃိသတးန့ၣ်နီၤ မ့တမ့ၢ်မုၣ်အမိၢ်ဒ်န့ၣ်တဲဒၣ်လၢနီၤ လံာ်ကစၢ်တဝဲန့ၣ်နီၤ ကိးဝဲဒၣ်အီၤကိးမုၢ်နံၤဒဲးနီၤ ဘျီဒ်န့ၣ်နီၤ ကိးဝဲဒၣ်အီၤဒီးတဲဒၣ်လၢကဟ့ၣ်လီၤဝဲဒၣ်စ့နီၤ စ့ယိၤန့ၣ် ကကွဲၢ် 30 ဒၣ်ဝဲနီၤ. ဒီးတဲဝဲဒၣ်လၢနီၤ တဲဒၣ်လၢလံာ်ကစၢ်န့ၣ်တဲဒၣ်နီၤ နဒွးစါကွၢ်နီၤ မ့တမ့ၢ်မုၣ်ဝဲအံၤန့ၣ် မ့ၢ်ဒိးဝဲဒၣ်တၢ်ဂီၤမူနီၤ လါခရိၣ်နီၤ လၢအဝဲန့ၣ် လါခရိၣ်တခါန့ၣ် မ့ၢ်လီၤတဲာ်ဝဲဒၣ်လၢနီၤ စ့ယိၤနီၤ စ့ယိၤန့ၣ် ဃိးကလီၤတုၤဝဲဒၣ်လၢတကကွဲၢ်န့ၣ်နီၤ ဒွးဝဲဒၣ်အဝဲမ့ၢ်အိၣ်မူဒံးဝဲဒၣ် ဆူမဲာ်ညါအနံၣ် 30 နီၤ ဒီးတၢ်ဂီၤမူအခွံၣ် 30 န့ၣ် ကလီၤလိာ်ဝဲဒၣ်အကကွဲၢ် 30 နစးပှၤသံမးန့ၣ် ပှၤခံတကဒၢဒံးဘၣ် လၢအံၤန့ၣ် ဒွးအီၣ်လံနီၤ မ့ၢ်အိၣ်မူမ့ၢ်မၤတၢ်ပှဲၤန့ၣ်ပှဲၤန့ၣ်နီၤ တၢ်ဝဲန့ၣ်လီၤသးဘၣ်ဒိနီၤ အဝဲန့ၣ်လီၤဂာ်ဝဲဒၣ်ဒ်သိးလၢအမၤတရီတပါနီၤ တပာ်လံာ်ပာ်ကဲနီၤ ပှၤလၢအလဲၤပူၤကွံာ်ဘၣ်နီၤ ဒီး လီၤသးအုးဒိၣ်မးနီၤ ဒီး Pinita တဝဲန့ၣ်နီၤ တဲလၢအခီၣ်ထံးန့ၣ်အီၤဒ်န့ၣ်နီၤ တချုးဒံးလၢပှၤထံၣ်န့ၢ်ဒံးအဖိမုၣ်အကၠိၣ်ဘၣ်န့ၣ် အဝဲအီၤဒ်န့ၣ်နီၤ ဃ့ဝဲဒၣ် justice နီၤ လၢပှၤကဃိထံသ့ၣ်ညါ ပှၤက စံၣ်ညီၣ်ဝဲဒၣ်နီၤ ပှၤလၢအမၤသံ ပကတဲတၢ်လဲၣ် အဖိဒုးတုၤအဖိမုၣ်လၢတၢ်သံမ့ၢ်နီၤ. ဘၣ်ဆၣ်ဒီးနီၤ အဝဲတဲဒၣ်မ့ၢ်နီၤ အဝဲတူၢ်လိာ်ဝဲဒၣ်စ့ဝဲအံၤန့ၣ် သုတဘၣ်ဒိဝဲဒၣ်နီၤ တၢ် ပကတဲတၢ်လဲၣ် ကွီၢ်ဘျီၣ်တၢ်စံၣ်ညီၣ်သ့ၣ်တဖၣ်ဘၣ်. နာ်က့သ့ၣ်န့ၣ် ညီနုၢ်န့ၣ် တၢ်လၢကျိၣ်စ့န့ၣ် ဖၢဘၢပှၤမဲာ်လီၤနီၤ. အဝဲမ့ၢ်ဟ့ၣ်လီၤစ့အကကွဲၢ် 30 န့ၣ် နဆိကမိၣ်သးလၢ စံၣ်ညီၣ်ကွီၢ်အရူပူၤန့ၣ် ပှၤကစံၣ်ညီၣ်ကွီၢ်, စံၣ်ညီၣ်ကွီၢ်အဘျီၣ်ပူၤန့ၣ် ပှၤကစံၣ်ညီၣ်ပှၤတဂၤန့ၣ်နီၤ ဆူၣ်ဆူၣ်ကိၢ်ကိၢ်ဧါ, ပှၤတစံၣ်ညီၣ်ဘၣ်နီၤ. အဃိသတးန့ၣ်နီၤ ပှၤကွဲးဒၣ်လၢ Twitter အူတနီၤနီၤ လၢအဝဲန့ၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်နီၤ သးဟ့ဝဲဒၣ်နီၤ အဝဲန့ၣ် မ့တမ့ၢ်မုၣ်ဝဲအံၤအမိၢ်နီၤ ဒီး အဝဲန့ၣ်လၢ Witchy Seven အဝဲနီၤ အဝဲ tweet ဝဲဒၣ်ဒ်လဲၣ်နီၤ tweet ဝဲဒၣ်လၢ Twitter ပူၤနီၤ တဲဒၣ်နီၤ Your daughter has been dead for many days now. နဖိမုၣ်သံဝဲဒၣ်နီၤ တဘျုးသီလံနီၤ She hasn't had an attorney to defend her နီၤ. အဝဲန့ၣ် အပီးရီတဂၤဒၣ်လဲာ် တအိၣ်ဒံးလၢကလူၤန့ၢ်အတၢ်ဂ့ၢ်ဘၣ်နီၤ. But there is time to think about the money she should have made နီၤ. ဘၣ်ဆၣ်ဒီးနတၢ်ဆၢကတီၢ်အိၣ်ဝဲဒၣ်လၢ နကဆိကမိၣ်ဝဲဒၣ်လၢအဝဲကမၤန့ၢ်ကျိၣ်စ့ဆံးအါဆံးအါနီၤ အဖီခိၣ်နီၤ. အဃိန့ၣ်လီၤသးအုးဝဲဒၣ်ဒိၣ်မးနီၤ. ဒီးအဝဲန့ၣ်ပှၤကမျၢၢ်ဒီးဝဲပှံၢ်ထီၣ်ဝဲဒၣ်တၢ်အါမးနီၤ လၢဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤဝဲအံၤနီၤ. ဒီး ပလံးဒီးဝဲအီၤဒ်န့ၣ်နီၤ အဝဲတဲဝဲဒၣ်လၢအဝဲသ့ၣ်က update ဝဲဒၣ် case ဝဲအံၤနီၤ လၢတၢ်ဆၢကတီၢ်လၢကဟဲမ့ၢ်နီၤ. အဃိသတးန့ၣ်နီၤ မ့မ့ၢ်ဝဲဒၣ်လၢ ပကတဲတၢ်လဲၣ်နီၤ ခဲအံၤအီၤဒ်န့ၣ်နီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ပနၢ်ဟူဝဲဒၣ်ပှဲၤအံၤမ့ၢ်နီၤ. အဃိန့ၣ်လီၤသးကညီၤဒိၣ်မး တၢ်ဂၤလၢသုသ့ၣ်ညါစ့ၢ်ကီးန့ၣ်နီၤ တဲဝဲဒၣ်လၢမ့တမ့ၢ်မုၣ်ဝဲအံၤန့ၣ် လၢအဖိသၣ်လံၤလံၤန့ၣ် အမိၢ်လီၤဖးဒီးအပၢ်နီၤ လၢအအိၣ်ဝဲဒၣ် 3 နံၣ်လံၤလံၤန့ၣ် အဝဲဒိၣ်ထီၣ်ဒီးအပၢ်လီၤနီၤ. အပၢ်တဝဲန့ၣ်နီၤ ငါအိၣ်န့ၣ် apartment သ့ၣ်မတၤသ့ၣ်နီၤ ဒီးဖံဒၣ်ပကတဲတၢ်လဲၣ် မၤမုၢ်ဆ့ၣ်မုၢ်ဂီၤလီၤနီၤ တုၤလၢအဝဲဒိၣ်ထီၣ်နီၤ မံၤဒိၣ်သၣ်ဟူမးန့ၣ်နီၤ ဆိကမိၣ်အမိၢ်တဝဲန့ၣ်နီၤ ကဟဲက့ၤလၢ အမိၢ်တဝဲန့ၣ် ကဟဲက့ၤလၢအခီၣ်ထံးနီၤ ဒီးအသံတဝဲဒ်န့ၣ်နီၤ အမိၢ်တဝဲန့ၣ်နီၤ မၤအီၣ်ဒံးဝဲဒၣ်စ့လၢအဖီခိၣ်နီၤ အနီၢ်ကီၢ်န့ၣ်နီၤ အမိၢ်တဝဲန့ၣ်နီၤ ကြၢး ပတဲတၢ်လဲၣ်နီၤ အမိၢ်တဝဲန့ၣ်မ့ၢ်နီၤ ကြၢး မၤဝဲဒၣ်တဲာ်တဲာ်လၢပှၤကလူၤဝဲဒၣ်တၢ်ဂ့ၢ်တၢ်ကျိၤဒီးစံၣ်ညီၣ်ဝဲဒၣ်နီၤ မၤဖျါထီၣ်နီၤ မ့ၢ်တၢ်လၢအကဲထီၣ်ဒီးမ့တမ့ၢ်မုၣ်ဝဲအံၤန့ၣ် အလီၤတဲာ်သံဧါ accident လီၤဧါ မ့မ့ၢ် accident ဒၣ်လဲာ်န့ၣ် ပှၤလၢအအိၣ်လၢချံကဘီပူၤသ့ၣ်တဖၣ်န့ၣ်နီၤ ကဘၣ်ဟ့ၣ် ပတဲတၢ်လဲၣ် consequence ကဘၣ်အိၣ်ဒံးနီၤ. ခဲအံၤဒ်န့ၣ် တၢ်မူတၢ်ရၢ်မးတစးထီၣ်ဒံးဘၣ်နီၤ နမ့ၢ်ပှၢ်က့ၤလဲၤတူၢ်လိာ်ဝဲဒၣ်စ့အကကွဲၢ် 30 ညါဒံးနီၤ ယဆိကမိၣ်ဒံး တၢ်ဝဲအံၤန့ၣ် ကဘၣ်ဒိဝဲဒၣ် case ဖးဒိၣ်ညါနီၤ. အဝဲအပၢ်နီၢ်ကစၢ်အီၤဒ်န့ၣ်နီၤ သံနီၤ တယံာ်ဘၣ်နီၤ လၢအပူၤကွံာ်စှၤနံၤန့ၣ် လၢ cancer တၢ်ဆါတဝဲနီၤ အဝဲန့ၣ်နီၤ တဲဒၣ်လၢဒိၣ်ထီၣ်ဒီးအပၢ်နီၤ ကွၢ်ထွဲအံးထွဲကွၢ်ထွဲအပၢ်နီၤ မၤတၢ်လၢကလီစၢ်အပၢ် တၢ်ဆါဟံၣ်လဲသ့ၣ် ကူစါယါဘျါသ့ၣ်နီၤ နာ်က့အပၢ်သံလၢ cancer နီၤ. နာ်က့သ့ၣ်တမံၤအီၤဒ်န့ၣ်နီၤ ပကတဲလၢအဝဲတဝဲနီၤ က့ၤက့ၤအိၣ်ဘၣ်က့ၤလၢအပၢ်ဂီၤထံးမ့ၢ်နီၤ ပူၤဖျဲးဒီးပှၤလၢ အဝဲန့ၣ် အကူၣ်အီၣ်လီၤတၢ်လၢအဖီခိၣ်လီၤမ့ၢ်နီၤ. အဃိသတးန့ၣ် တဘျီခီန့ၣ် ဟံၣ်ဖိဃီဖိနာ်က့သ့ၣ်နီၤ ကူၣ်အီၣ်က့ၤတၢ်လၢနဖီခိၣ်သ့စ့ၢ်ကီးလီၤမ့ၢ်နီၤ. လီၤသးကညီၤဒိၣ်မး တဲတီတဝဲလီၤသးကညီၤသပှၢ်လီၤနီၤ. ဘၣ်အိၣ်တ့ၢ်တဂၤလီၤဘျီညါ. It's very sad. I don't know. I think she's very greedy. အဝဲလီၤတဲာ်အဖိမုၣ်သံမးတယံာ်ဒံးဘၣ်နီၤ. Case သ့ၣ်မတၤသ့ၣ်န့ၣ် ပလံးလူၤဝဲဘၣ်ဖၢလီၤနီၤ. အဝဲန့ၣ် မၤအီၣ်စ့ကဲအီၤဒ်န့ၣ် ဘၣ်ဒိဝဲန့ၣ်နီၤ. တၢ်ဂ့ၢ်ဝဲအံၤတသ့န့ၣ်တသ့ဘၣ်. Hi sister, thanks for good news. Hi. She don't even raise her daughter, so she won't care about her daughter life. မ့ၢ်နီၤ တကွၢ်လုၢ်ဒိၣ်ထီၣ်အဖိမုၣ်ဘၣ်နီၤ, အဖိမုၣ်တဝဲဒိၣ်ထီၣ်လၢအပၢ်လီၤမ့ၢ်နီၤ. I'm stay here to make him happy. I know. ယနံၤထံၣ်န့ၣ် လီၤအဲၣ်လီၤကွံ. ယကနၣ်အံၤ ယကစၢ်ကလုၢ်တဘူၣ်နီတဘျီဘၣ်နီၤ, ယနံၤသ့ၣ် ယတဲအသ့ၣ်နီၤ. Karen love people Warzone, go watch YouTube World War III. ယၤ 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 ဖးယိာ်တဘၣ်အံၤ ဖးနးညါနီၤ. One, two, Russia and UK coming up, okay? တၢ်ကစီၣ်န့ၣ် အိၣ်ဝဲစၢၤလီၤ ကဟဲထီၣ်လီၤနီၤ အဃိသတးန့ၣ် Alright နီၤ, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, ဟ့ၣ်ဂံၢ်ဘါဝဲဒၣ်လၢ thumbs up နီၤ, ကွဲးလီၤဒၣ် comment, subscribe Daily Karen News Channel ဖီလာ်နီၤ, ဘျီဒ်န့ၣ် ပကလဲၤဝဲဒၣ်ဆူညါတခါလၢအမ့ၢ်ဝဲဒၣ် Russia ဒီး Ukraine တၢ်ဂ့ၢ်တၢ်ကျိၤတၢ်မၤသးတနံၤညါအံၤသ့ၣ်တဖၣ်နီၤ, Putin ဒၣ်ဝဲန့ၣ်နီၤ လံအီၣ်လီတၢ်န့ၣ် Putin ကတိၤတၢ်န့ၣ် အထးခိၣ်န့ၣ် ဟဲထီၣ်တဖျၢၣ်ဃီလီၤလၢအဝဲန့ၣ် မ့ၢ်အီၤလဲၣ်လီၤနီၤ, ပှၢ်ယကနၣ်န့ၣ် ယပှံၢ်ထီၣ် Let's go sleep. Okay, you go to sleep. People that need to hear the news will stay, okay? ပှၤကဘၣ်ဖီၣ်မိၢ်မၤသံအဖိမုၣ်. Alright. Thumbs up, subscribe. ခိးကနၣ်တၢ်ကစီၣ်ဆူညါတခါ.